ဘၣ်သ့ၣ်ညါ ဒီးလၢအံၤလီၤ. တၢ်ဂ့ၢ်မိၢ်ပှၢ်လၢ ယလံၤပၢ် ဟ့ၣ်ကၠိဟ့ၣ်ကမီၤဟ့ၣ်ဂံၢ်ဟ့ၣ်ဘါယၤအံၤန့ၣ် တၢ်တၢတမံၤအံၤ လၢတၢ်တဆိကမိၣ်ဒီးပာ်သူၣ်ပာ်သးအပူၤန့ၣ် ယဟဲဘၣ်လၢယလံၤမုၢ်လံၤခွါအနံၣ်အိၣ်ဖျဲၣ်ဆၢက့ၤ ဒီးယသးခုဒိၣ်မး ဒီးယအဲၣ်ဒိးဆၢဂ့ၤဆၢဝါဘၣ်ယလံၤမုၢ်လံၤခွါလၢချုးန့ၢ်နံၣ်အိၣ်ဖျဲၣ်တဖၣ် မုၢ်နံၤလၢခဲဆူညါ ကမ့ၢ်ပှၤလုၢ်ဒိၣ်ပှ့ၤဒိၣ် ဒီးကချုးန့ၢ်နံၣ်အိၣ်ဖျဲၣ်အဝီတပၤအဝီ ပှဲၤဒီးနီၢ်ခိသးတၢ်ဂံၢ်တၢ်ဘါ တဘျီဃီ ပှၤလၢချုးန့ၢ်နံၣ်အိၣ်ဖျဲၣ်န့ၣ် ကကဲထီၣ်က့ၤ မုၢ်နံၤလၢခဲဆူညါမိၢ်ပၢ်အလၤကပီၤခိၣ်ကျီၢ်နၢ်ဒံး တၢ်ဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါ ဒီးဟ့ၣ်ဂံၢ်ဟ့ၣ်ဘါ ယလံၤမုၢ်လံၤခွါလၢချုးန့ၢ်နံၣ်အိၣ်ဖျဲၣ်သ့ၣ်တဖၣ်န့ၣ်လီၤ. ဒီးခံခါတခါ ယအဲၣ်ဒိးဟ့ၣ်ဂံၢ်ဘါမိၢ်ပၢ်သ့ၣ်တဖၣ်, မိၢ်ပၢ်သ့ၣ်တဖၣ်န့ၣ် ပမ့ၢ်ကွၢ်က့ၤဒ်သိး လံာ်စီဆှံတဲဝဲ ဆှၢဖိဒံဖိသၣ်လၢအကျဲအပူၤ ဒီးတုၤအဒိၣ်ထီၣ်န့ၣ် တဟးဖးဒီးအီၤဘၣ်. အဃိန့ၣ် ပဝဲကဲမိၢ်ပၢ်န့ၣ် ပမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢပဖိပလံၤအဂီၢ်, လၢကီၢ်ဝဲအံၤအပူၤန့ၣ် ဟီၣ်ခိၣ်ဒီဖျၢၣ်ပာ်ပနီၣ်လၢမ့ၢ်ဝဲဒၣ် ဘီမုၢ်စၢဖှိၣ်ကီၢ်မိၢ်ပှၢ်, ဒီးဒ်န့ၣ်အသိးန့ၣ် ပှၤကိးဂၤဒဲးကီၢ်ကိးဘ့ၣ်ဒဲးန့ၣ် ပာ်ဂံၢ်ပာ်ဘါပာ်လုၢ်ပာ်ပှ့ၤဝဲ. လၢတၢ်န့ၣ်အဃိန့ၣ်ဒီး အဝဲပဒိးန့ၢ်ဘၣ် ယွၤအတၢ်ဆိၣ်ဂ့ၤလၢမတၤမးတဆိကမိၣ်ဘၣ်. နဝတ နအဖ မၤအၢမၤသီပပှၤကလုာ်ဒီး ဆီၣ်ဖျိးပှၤကလုာ် ဒီးဖဲတုၤဘၣ်လၢထံဒိၣ်ကီၢ်လဲၢ် ဘီမုၢ်စၢဖှိၣ်အပူၤ, ဒီးပကြၢးသူၣ်ခုသးခုလၢတၢ်ဝဲအံၤန့ၣ်မ့ၢ် ယွၤအတၢ်ကတဲာ်ကတီၤလၢပဝဲပဂီၢ်ကိးဂၤဒဲးလီၤ. ဒီးအါန့ၢ်ဒ်န့ၣ်အသိးန့ၣ်ဒီး ပအဲၣ်ဒိးမၤလိက့ၤပှၤကညီအတၢ်စံးဘၣ်တဲဝဲ, သုမ့ၢ်ဘၣ်န့ၢ်တၢ်သးခုန့ၣ် သးခုဆိတဂ့ၤ, သုမ့ၢ်ဘၣ်န့ၢ်တၢ်သးအုးန့ၣ် သးအုးဆိတဂ့ၤ တဲဒၣ်, ဒီးသုမ့ၢ်ဟီၣ်ဘၣ်သုသးဒၣ်လဲာ် သးဟးဂီၤတဂ့ၤ တဲဝဲဒၣ်. လၢတၢ်န့ၣ်အဃိန့ၣ်ဒီး ဒ်ပမ့ၢ်ပှၤတကလုာ်အသိးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒ်သိးပမ့ၢ်ပှၤကညီအံၤန့ၣ် ပကအိၣ်ဖျါထီၣ်လၢဘီမုၢ်စၢဖှိၣ်အမဲာ်ညါအဂီၢ်န့ၣ် တၢ်တၢတမံၤန့ၣ် ပကဘၣ်ပာ်ဒိၣ်ပကျိာ်ပလာ်, ပကျိာ်ပကျါ, ပလုၢ်ပလၢ်, ပထူပသူသနူ, ဒ်ပမ့ၢ်ပှၤတကလုာ်အသိး, ပတၢ်လီၤစၢၤလီၤသွဲၣ် ပတၢ်စံၣ်စိၤတဲစိၤ, ဒီးပလုၢ်အိၣ်ထါအိၣ်, ဒီးပတၢ်ပူၤတၢ်ဃဲၤခဲလၢာ်သ့ၣ်တဖၣ်န့ၣ် ပကဲမိၢ်ကဲပၢ် ပကဘၣ်ဒုးနဲၣ်ပဖိပလံၤ, ပတဘၣ်ဆိကမိၣ်လၢပမ့ၢ်သ့ကီၤလၤကျိာ်မးဒီး ပတသြီတဘၣ်ဆိကမိၣ်တန့ၢ်ဘၣ်. ပမ့ၢ်ပှၤတကလုာ်, ပမ့ၢ်သတြီလၢပတၢ်စံၣ်စိၤတဲစိၤဒီးပကျိာ်ပလာ်ကျါဒီးပလုၢ်ပလၢ်, ဒီးပမိၢ်ပၢ်ဖံဖုအတၢ်သူၣ်ဂ့ၤသီဘၣ်လၢပျၢၤလံတဖၣ်န့ၣ် ပှၤကိးကလုာ်ဒဲးကပာ်ကဲပှၤလီၤ. အဃိန့ၣ်ဒီး တအဲၣ်ဒိးဟ့ၣ်ခီဟ့ၣ်နီၤဝဲ ပှၤကိးဂၤဒဲး ပဖိပလံၤပှၤသူၣ်ဘီၣ်သးစၢ်လၢအမၤလိတၢ်ခဲလၢာ်တဖၣ်, ဒီးမိၢ်ပၢ်လၢပဆှၢဖိဆှၢလံၤန့ၣ် ပအဲၣ်ဒိးတဲဒ်နီၤ, ခီပညီဒ်ပမ့ၢ်ပှၤတကလုာ်အသိးန့ၣ် ခဲအံၤန့ၣ် ပပှၤကလုာ်ဂဲၤလိာ်တၢ် လၢကဒိးန့ၢ်ဘၣ်က့ၤအထံသဘျ့အကီၢ်သဘျ့, ကဒိးန့ၢ်ဘၣ်က့ၤအတၢ်ခွဲးတၢ်ယာ်ဒ်မ့ၢ်ပှၤတကလုာ် ကအိၣ်ဒီးအထံအကီၢ်အဂီၢ်န့ၣ် တၢ်တၢတမံၤန့ၣ် ပကဘၣ်ပာ်ဖှိၣ်က့ၤပနီၣ်ဂံၢ်, ပှၤလၢအကကြၢးဒီးထံကကြၢးဒီးကီၢ်န့ၣ် အနီၣ်ဂံၢ်ကဘၣ်ထီၣ်ပှၤလၢအကကွဲၢ်မးဒီး ဘီမုၢ်စၢဖှိၣ်ဆၢတဲာ်အီၤလၢမ့ၢ်ပှၤတကလုာ်သ့လီၤ. အဃိန့ၣ် ပအဲၣ်ဒိးတဲဘၣ်ထွဲဃုာ်ဒီးနီၢ်ခိတစဲး, နီၢ်ခိတစဲးန့ၣ် ပတၢ်ပၢၢ်ဆၢအနံၣ် 70 ဘျဲၣ်န့ၣ် ဟီၣ်ခိၣ်ဒီဖျၢၣ် ကီၢ်သူလ့ၤထံဖိကီၢ်ဖိအိၣ်ပှဲၤဂၤလဲၣ်, တၢ်တထံၣ်တၢ်တသ့ၣ်ညါနီတဘျီလီၤ. ခဲအံၤမးတၢ်စးထီၣ်အသး, အဃိန့ၣ် တၢ်ကထၢဖှိၣ်ပှၤကညီနီၣ်ဂံၢ်လၢဟီၣ်ခိၣ်ဒီဖျၢၣ် ပှၤကညီအိၣ်လၢကီၢ်ပှဲၤဘ့ၣ်လဲၣ်, တဘ့ၣ်န့ၣ်ပှၤကညီအနီၣ်ဂံၢ်အိၣ်ပှဲၤကလးပှဲၤကလီၤလဲၣ်, တၢ်ကထၢဖှိၣ်ဒီးဆၢထီၣ် ကယဲၢ်ပှၤသ့ၣ်တဖၣ်လၢအိၣ်ဖျါလၢကီၢ်သူလ့ၤအဒံၣ်ပူၤန့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤတကလုာ်သးလီက့ၤအတၢ်သဘျ့ဒီးအထံအကီၢ်, သးလီက့ၤအတၢ်ခွဲးတၢ်ယာ်အဃိန့ၣ် ပာ်ဖျါထီၣ်သး ဒီးစၢဖှိၣ်သးဒီးအနီၣ်ဂံၢ်ထီၣ်ပှဲၤပှဲၤအံၤန့ၣ် ဟီၣ်ခိၣ်ဒီဖျၢၣ်ကဆိကမိၣ်လီၤ. တၢ်ဝဲန့ၣ်မ့ၢ်တၢ်ရ့ဒိၣ် ဒီးဝံၤအလီၢ်ခံအဂၤတခါန့ၣ် ပဆှၢပဖိပလံၤကၠိန့ၣ် ပကသိၣ်လိက့ၤလၢပှၤကညီကျိာ်, အဃိန့ၣ် တၢ်သံကွၢ်မ့ၢ်အိၣ်ထီၣ် ပမ့ၢ်ပှၤတကလုာ်လီၤ. ပသးလီပတၢ်ခွဲးတၢ်ယာ်လၢပကပၢလီၤက့ၤပသးလီၤန့ၣ် ပတဲပကျိာ်မ့ၢ်တဘၣ်န့ၣ် တၢ်ခီလီလီၤ. အဃိန့ၣ် ပမ့ၢ်ဒိးန့ၢ်ဘၣ်တၢ်သံကွၢ်တဖျၢၣ်အံၤန့ၣ် သုကိးလီၤသးသုမ့ၢ်ပှၤတကလုာ်, သုကျိာ်မးသုတဲတဘၣ်, သုသးပၢလီၤသုသးဒ်လဲၣ်န့ၣ် ပသးစံးဆၢတၢ်သံကွၢ်တဖျၢၣ်ဒ်လဲၣ်န့ၣ် ပလီၢ်သးကိးဂၤဒဲး, တၢ်ဝဲယဟ့ၣ်ဂံၢ်ဘါပှၤသူၣ်ဘီၣ်သးစၢ်, ယဟ့ၣ်ဂံၢ်ဘါမိၢ်ပၢ်သ့ၣ်တဖၣ်, ဒီးဆှၢဖိဆှၢလံၤဒီးပာ်သူၣ်ပာ်သး, တၢ်သံကွၢ်ကအိၣ်လီၤ. တၢ်လၢပကမၤန့ၢ်က့ၤတၢ်သဘျ့ဒီးတၢ်ခွဲးတၢ်ယာ်န့ၣ် ပက့ၤကွၢ်ခဲအံၤန့ၣ် ယူၤကရ့ၣ်န့ၣ် ကမၤန့ၢ်ဝဲ democracy အထံကီၢ် ဒ်သိးကစၢဖှိၣ်အသးလၢ အဝဲ ဘီမုၢ်စၢဖှိၣ်လၢ democracy ထံကီၢ်န့ၣ် တီၣ်ထီၣ်ဝဲဖးယံာ်လံ. ဘီမုၢ်စၢဖှိၣ်သ့ၣ်ညါလံ, ဘၣ်ဆၣ်တၢ်ကပာ်ဂၢၢ်ပာ်ကျၢၤန့ၣ်မ့ၢ်တၢ်ကီကတုာ်ဒံး. ပဝဲခဲအံၤန့ၣ် ပကျိာ်ပကျါမ့ၢ်လီၤဘၢန့ၣ် ပမ့ၢ်ပှၤလၢသံတကလုာ်လီၤ. ပမ့ၢ်ဘၣ်ပလီၢ်သးအဃိန့ၣ် ပမၤန့ၢ်တၢ်အသီနာ်က့န့ၣ် လၢညါယထီၣ်တၢ်သူၣ်တၢ်ဖျးတၢ်မၤလိန့ၣ် အဝဲကီၤလၤလၢ အဝဲအဖရံကၣ်တဂၤန့ၣ် ဟဲဟ့ၣ်ဂံၢ်ဘါ တဲဝဲဒၣ်လၢသုဝဲပှၤကညီန့ၣ် သုမ့ၢ်မၤလိန့ၢ်တၢ်အသီဘၣ်ဆၣ်န့ၣ် သုတဘၣ်သးပ့ၤနီၣ်သုမိၢ်သုပၢ်သုဖံသုဖုအတၢ်စံၣ်စိၤတဲစိၤလၢပျၢၤဘၣ် တဲဒၣ်. သုမ့ၢ်သးပ့ၤနီၣ်န့ၣ် လၢခံသုမ့ၢ်လီၤဘၣ်ဆူဖုတဘၣ်ဘၣ် တဲဒၣ်. အန့ၣ်န့ၣ်ကီၤလၤဟဲလဲၤဟ့ၣ်ဂံၢ်ဘါလၢတၢ်သူၣ်တၢ်သးအအိၣ် ဘျီဝံၤလီၢ်ခံမုၢ်နံၤန့ၣ် ပှၤမၤဝဲဒၣ် အဝဲမုၢ်နံၤဒိၣ်လၢ ဒီထီလၢဘၢပလိာ်ဝံၤပူၤန့ၣ် စတံအခိၣ်တမ့ၢ်ဘၣ်, တၢ်ဝဲန့ၣ် ကီၢ်စဲၣ်အခိၣ်လၢအဒိၣ်ကတၢၢ်တဂၤန့ၣ် ဟဲကတိၤဟ့ၣ်ဂံၢ်ဘါပဝဲပှၤကညီန့ၣ်, တဲဝဲဒၣ်သုဝဲပှၤကညီန့ၣ် သးအဲၣ်ဒိးမၤသကိးဒံးတၢ်ဒီးသုလၢမဲာ်ညါလၢမုၢ်နံၤကဟဲ တဲဝဲဒၣ်. အဃိန့ၣ် သုလုၢ်သုလၢ်သုထူသုထံခဲလၢာ်န့ၣ် သုတဘၣ်မၤလီၤဘၣ်ဘၣ် တဲဝဲဒၣ်, သုဘၣ်ဟံးဃာ်ကျၢၤကျၢၤ တဲဝဲဒၣ်. အန့ၣ်ကီၤလၤလၢအပၢဘၣ်ဝဲဒၣ် ဘၢပလိာ်အဝံၤ နီၣ်ဂံၢ်တၢတဂၤတဲလီၤဝဲဒၣ်. အဃိန့ၣ်ဒီး ပဝဲကိးဂၤဒဲးန့ၣ် ပမ့ၢ်နၢ်ဟူဘၣ်တၢ်ကတိၤသ့ၣ်တဖၣ်န့ၣ် နုာ်လၢပနၢ်ကဘၣ်ဆၢလၢပသး, ဒီးပမဲာ်ကဘၣ်ကပီၤထီၣ် ပသးကဘၣ်ကပီၤထီၣ် လၢပကဆှၢဖိဆှၢလံၤဆူမဲာ်ညါ. အဃိန့ၣ် ပကဘၣ်သိၣ်လိပဖိပလံၤ, ပဆိကမိၣ်လၢပဖိပလံၤတဲပှၤကညီကျိာ်မ့ၢ်တဘၣ်န့ၣ် အဃါတစံဘၣ်, ပှၤကညီအကျိာ်န့ၣ် တမ့ၢ်ကၠီကၠီလၢတၢ်ပာ်လုၢ်ပာ်ပှ့ၤဘၣ်. တၢ်ဆိကမိၣ်ဒ်အံၤတဖၣ်န့ၣ် မ့ၢ်တၢ်ဆိကမိၣ်လၢအသံလၢမၤမၤပပှၤကလုာ်ဘၣ်. ပဘၣ်ဆိကမိၣ်လၢတမ့ၢ်ပှၤတကလုာ်န့ၣ် ပကဘၣ်ပာ်ဖျါထီၣ်က့ၤသး လၢက့ၢ်ဂီၤ, လၢကျိာ်လၢကျါ, လၢတၢ်စံၣ်စိၤတဲစိၤ, လၢတၢ်ဆဲးတၢ်လၤ တၢ်ကူတၢ်ကၤခဲလၢာ် ပကဘၣ်ပာ်ဖျါထီၣ်နီၤ. အဃိဒီးတၢ်ဝဲအံၤန့ၣ် မ့ၢ်ဝဲဒၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါက့ၤ ယပှၤကလုာ်လၢဟဲအိၣ်လၢ ကီၢ်အမဲရကၤမ့ၢ်ဂ့ၤ, ယပှၤကလုာ်လၢအအိၣ်လၢကီၢ်တဘ့ၣ်တဘ့ၣ် လၢအီစထြ့လယါ လၢခဲနဒၤမ့ၢ်ဂ့ၤ လၢနီၣ်ဝ့မ့ၢ်ဂ့ၤခဲလၢာ်န့ၣ် မ့ၢ်နၢ်ဟူန့ၣ် ကပာ်သူၣ်ပာ်သးကိးဂၤဒဲး, ပမ့ၢ်ပှၤတကလုာ်န့ၣ် ပကဘၣ်အိၣ်ဒီးပတၢ်စၢပနီၣ်တခါခါ ကီၢ်ကိးဘ့ၣ်ဒဲးအိၣ်ဒီးတၢ်စၢပနီၣ်, ပကိးလၢကီၢ်သူလ့ၤတၢ်စၢပနီၣ် မ့ၢ်တအိၣ်နီတမံၤလၢၤ တၢ်ကိးဝဲန့ၣ်မ့ၢ်တၢ်ကိးအသိးလီၤ အဘျုးတအိၣ်ဘၣ်. အဃိန့ၣ် ကဘၣ်အိၣ်ဒီးအချံအသၣ်မိၢ်မိၢ်နီၢ်နီၢ်. အဃိန့ၣ် ပှၤတနီၤနီၤန့ၣ် တဲဝဲဒၣ် အဒံၣ်န့ၣ် နဒိးနသးလၢသူအီၤဖဲလဲၣ်န့ၣ် တၢ်တိၤဒီးတၢ်ထံၣ်ဒ်တဖၣ်န့ၣ် တၢ်ထံၣ်တုၤလၢအမဲာ်ဆူၣ်ကတၢၢ်လီၤ. တမ့ၢ်တၢ်ထံၣ်ကၠိတၢ်ထီထီဘၣ်. ပှၤလၢအထံၣ်ကၠိထီထီန့ၣ် ပှၤကူၣ်ဘၣ်ကူၣ်သ့, ပှၤလၢအထံၣ်တၢ်တုၤလၢအမဲာ်ဆူၣ်ကတၢၢ် ပှၤသ့လံာ်သ့လဲၢ်ပှၤတဖၣ်န့ၣ် အိၣ်ထဲလံာ်အီၣ်တၢ်လၢသရီဘျၣ်လီၤပှၤကျါန့ၣ် ပတဲပျီပျီဖျါဖျါသ့လီၤ. အဃိန့ၣ် ပကိးလၢပှၤကူၣ်ဘၣ်ကူၣ်သ့န့ၣ် သ့ၣ်ညါပှၤတၢ်ခွဲးတၢ်ယာ်တုၤလၢပှၤက့ၤပှၤကွဲး, ပှၤလီၤတံၢ်လီၤတီၤ ပှၤမုၣ်မဲခိၣ်ဃဲ ပှၤဖှီၣ်ပှၤယာ် ပှၤထူးပှၤတီၤ ပှၤကူၣ်ဘၣ်ကူၣ်သ့ သ့ၣ်ညါဝဲ ဒိးဝဲအဆၢဘၣ်ခဲလၢာ်လီၤ. မ့မ့ၢ်လၢ ပှၤလၢမ့ၢ်ပှၤသ့လံာ်သ့လဲၢ်တဖၣ်န့ၣ် အဝဲထံၣ်ဝဲဒၣ်ဟဲဖဲမုၢ်ပှဲၤဘၣ်လီၤ. ပှၤဂၤဟဲဖဲဆါတသ့ၣ်ညါဝဲ ပတသ့ၣ်ညါန့ၣ် လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး တၢ်ဝဲန့ၣ် ပအဲၣ်ဒိးတဲဘၣ်ပဖိပလံၤလၢပာ်သူၣ်ပာ်သးကိးဂၤဒဲး မုၢ်နံၤလၢခံဆူညါ ပမ့ၢ်ပှၤတကလုာ်နီၤ, ပမ့ၢ်ပှၤတကလုာ်န့ၣ် ပကအိၣ်ဖျါထီၣ်န့ၣ် မ့ၢ်နမူနဒါ မ့ၢ်ယမူယဒါ ပကပာ်ဖှိၣ်သးန့ၣ် နနီၣ်ဂံၢ်ပာ်ဖှိၣ် ယၤကနီၣ်ဂံၢ်ပာ်ဖှိၣ်န့ၣ် အါထီၣ်တတုၤလီၤ တၢ်ဂ့ၢ်အါန့ၣ် လၢတၢ်န့ၣ်အဃိဒီး လၢခံကတၢၢ် ကသးအိၣ်ဆၢဂ့ၤဆၢဝါဂ့ၤ ဖိပလံၤပပှၤကညီဖိလၢအိၣ်လၢ ဒီဖျၢၣ် ကမ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲး အိၣ်လၢကီၢ်ဖဲလဲၣ်တဘ့ၣ် ဃုန့ၢ်တၢ်ကူၣ်ဘၣ်ကူၣ်သ့ ဒီးမၤန့ၢ်တၢ်ကူၣ်ဘၣ်ကူၣ်သ့ အတၢ်လၤကပီၤ တနီၤအကျါ ဖျိစိဝဲဒၣ်လၢတၢ်စံၣ်စိၤတဲစိၤ ဒီးမၤန့ၢ်ဝဲဒၣ် တၢ်စံၣ်စိၤတဲစိၤအ degree, မၤန့ၢ်ဝဲတၢ်ဒုးတၢ်ယၤ degree, မၤန့ၢ်တၢ်သူၣ်တၢ်ဖျးအ degree, မၤန့ၢ်တၢ်ဘီသ့ဖီခါအ degree, ပာ်ဖှိၣ်သကိးန့ၣ် ကၠီၣ်က့ၤပပှၤကလုာ်ဒီး ပၢလီၤက့ၤပသးသ့လီၤ. အဃိန့ၣ် တၢ်ဃူတၢ်ဖိးမ့ၢ်တၢ်သးဒိၣ် ဟီၣ်ခိၣ်ဒီဖျၢၣ် ပှၤကိးကလုာ်ဒဲး ပှၤကညီတၢ်စံးပာ်န့ၣ် ပှၤတကလုာ်လၢအအိၣ်ဒီးတၢ်ဃူတၢ်ဖိးန့ၣ် အဒုၣ်ဒါပျံၤအီၤလီၤ. ပှၤတကလုာ်လၢအတၢ်ဃူတၢ်ဖိးမ့ၢ်အိၣ်န့ၣ် အဒုၣ်ဒါပျံၤအီၤလီၤ. အဃိန့ၣ်ဒီး ပကမၤန့ၢ်က့ၤ ပတၢ်ခွဲးတၢ်ယာ်န့ၣ် တၢ်ဂ့ၢ်မုၢ်အတၢန့ၣ် ပကစၢဖှိၣ်က့ၤပနီၣ် နီၣ်ဂံၢ်ခံန့ၣ် ပကပာ်ဖှိၣ်သးဒီး ပာ်ဖျါထီၣ်သး ပနီၣ်ဂံၢ်ပှဲၤဂၤ, နီၣ်ဂံၢ်သၢန့ၣ် ပကဃုထၢထီၣ်က့ၤ ပှၤလၢအကြၢးပၢဆှၢတၢ်န့ၣ်အိၣ်ပှဲၤဂၤ, အလီၢ်အလၤမၤန့ၢ်တၢ်ကူၣ်ဘၣ်ကူၣ်သ့အပတီၢ်လၢအထီၣ်ဘးန့ၣ်အိၣ်ပှဲၤကျိၤ, ပကနီၤလီၤက့ၤလၢမုၢ်ကျိၤဝဲၤကွာ် လၢပကပၢတၢ်လၢ တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီ, ပကပၢတၢ်လၢထံဖိကီၢ်ဖိအီၣ်ကုအီပှဲၤ, ပကပၢတၢ်လၢပဒုးတၢ်ယၤတၢ်သ့, ပကပၢတၢ်လၢပတ့ထီၣ်သဲးဖီကၣ်သ့န့ၣ် ကဘၣ်အိၣ်ဝဲကျိၤကိးဘိဒဲး. အဃိန့ၣ် ဖိဒံဖိသၣ်ပှ့ၤဂံၢ်ဘါလၢ ဃုတၢ်ကူၣ်ဘၣ်ကူၣ်သ့ပာ်ဖှိၣ်သးကိးဂၤဒဲး, မိၢ်ပၢ်ကိးဂၤဒဲးန့ၣ် ဟ့ၣ်ဂံၢ်ဘါဖိလံၤဒီး ဆီၣ်ထွဲလၢတၢ်ကူၣ်ဘၣ်ကူၣ်သ့, ဒီးမ့ၢ်ပတၢ်ဟ့ၣ်ဂံၢ်ဘါလီၤ. လၢခံကတၢၢ် တၢ်အိၣ်ဆၢဂ့ၤဆၢဝါက့ၤဖိပလံၤကိးဂၤဒဲးလၢ ယွၤအတၢ်ဆိၣ်ဂ့ၤအါ ကလီၤကဒုမံၤဘၣ်က့ၤ ပဖိပလံၤဒီးပပှၤကလုာ် လၢကတီၢ်နၣ်ရံၣ်ဒီးဆူညါ, ဒီးပကဒိးကၠိက့ၤလၢယွၤဒိၣ်အစိကမီၤ. တၢ်ဘျုး တၢ်ဘျုးဒိၣ်မး.